Hello ဒီပုၢ်ဝဲၢ်သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်မူတၢ်ရၤလၢအလီၤစ့ဝံၤစးဒိၣ်မးတခါဒီး တၢ်မူတၢ်ရၤတခါအံၤန့ၣ် မ့ၢ်တၢ်ဟ့ၣ်ပလီၢ်လၢ ပှၤပိာ်ခွါလၢအအဲၣ်ဘၢဝဲဒၣ်အမါသ့ၣ်တဖၣ်နီၤ, ပလီၢ်သုသးဒ်သိးတၢ်သုတကဲထီၣ်ဒီးသုဒံးတဂ့ၤနီၤ. ဒီးတၢ်ကဲထီၣ်သးဒီးပိာ်ခွါတဂၤန့ၣ်ဒ်လဲၣ် ဒိကနၣ်စၢ်ကွၢ်နီၤ. နမ့ၢ်ကွၢ်ဝဲဒၣ်ယ channel အဆိကတၢၢ်တဘျီန့ၣ် ယအဲၣ်ဒိးကွဲမုာ်သုလၢသုက subscribe လၢ The Karen Post YouTube channel ဒီး follow ဝဲဒၣ် The Karen Post Facebook page န့ၣ်တက့ၢ်နီၤ. တၢ်မၤသးအံၤန့ၣ် ကဲထီၣ်ဝဲဒၣ်လၢ 1926 လၢ ဝ့ၢ်ဖိတဖျၢၣ်လၢအမံၤမ့ၢ်ဝဲဒၣ် Harlan လၢ Kentucky ဖဲန့ၣ်တဲဝဲနီၤ. ဒီးတၢ်စံးဝဲဒၣ်နီၤ, ပှၤသးစၢ်မုၣ်ဖိလၢအသးနံၣ်ဝဲဒၣ် 14 နံၣ်လၢအမံၤမ့ၢ်ဝဲဒၣ် Mary Vickery တဝဲန့ၣ်နီၤ, တနံၤန့ၣ် အဝဲလဲၤဒဲးဝဲဒၣ်ဖိသၣ်သ့ၣ်တဖၣ်လၢအသကိးသ့ၣ်တဖၣ်နီၤ. ဒီးတၢ်တနံၤန့ၣ် အဝဲကဘၣ်ဟဲက့ၤတုၤဝဲဒၣ်တချုးဒံးမုၢ်လီၤနုာ်ဒံးဘၣ်. ဘၣ်ဆၣ်ဒီးနီၤ, အဝဲတဟဲက့ၤပၢၢ်ထီၣ်ဝဲဒၣ်ဘၣ်နီၤ, မုၢ်လီၤနုာ်လံ, ဒီးတၢ်ခံလီၤလံန့ၣ် တဟဲက့ၤပၢၢ်ထီၣ်ဒံးဘၣ်အဃိန့ၣ် အပၢ်တဝဲန့ၣ် ဘၣ်ကိၢ်ဘၣ်ဂီၤတၢ်ဒီးလဲၤလီၤဝဲဒၣ်လၢဝ့ၢ်ပူၤဒီး ဟးသံကွၢ်သံဒိဝဲဒၣ်လၢကျဲခီၣ်ထံး မ့ၢ်ပှၤထံၣ်ဝဲဒၣ် Mary တဂၤဂၤဧါနီၤ. ဒီးပှၤတနီၤတဲဝဲဒၣ်လၢအထံၣ်ဝဲဒၣ် Mary ကတိၤသကိးတၢ်ဒီး ပှၤပိာ်ခွါတဂၤလၢအမံၤမ့ၢ်ဒၣ် Will Middleton တဝဲနီၤ. ဖဲန့ၣ်န့ၣ်နီၤ, ပလံးတဝဲန့ၣ်နီၤ, လဲၤသမံသမိးဝဲဒၣ် Will ဒီးသံကွၢ်သံဒိဝဲဒၣ်တၢ်နီၤ. ဒီးတကတီၢ်ဃီအပူၤတဝဲန့ၣ်နီၤ, ပှၤသဝီဖိသ့ၣ်တဖၣ်ဃုာ်ဒၣ်ဒီးပလံးသ့ၣ်တဖၣ်န့ၣ်နီၤ, အဝဲသ့ၣ်လူၤဃုဝဲဒၣ် Mary တဝဲနီၤ. ခံသီအတီၢ်ပူၤန့ၣ် အဝဲသ့ၣ်လူၤဃုဝဲဒၣ်ဘၣ်ဆၣ်ဒီးဃုဝဲတဘၣ်ဘၣ်နီၤ. Mary ဟးဆံးဖျိးဧါ, မ့တမ့ၢ် Will မၤသံအီၤဧါန့ၣ် ပတသ့ၣ်ညါဒံးဘၣ်. ဘၣ်ဆၣ်ဒီးပလံးခးသယာ်ဝဲဒၣ်လၢ ခီဖျိလၢ Will မ့ၢ်ဝဲဒၣ်ပှၤတဂၤလၢအထံၣ်ဝဲဒၣ် Mary လၢခံကတၢၢ်အဃိန့ၣ်နီၤ, အဝဲတဝဲန့ၣ်နီၤ ကဘၣ်မ့ၢ်ဒၣ်ပှၤလၢအဘျးစဲးဝဲဒၣ်ဒီး Mary အတၢ်လီၤမၢ်ဝဲအံၤ ဒီးပလံးဖီၣ်ဃာ်အီၤဒီးဒၢနုာ်ဃာ်ဝဲဒၣ်လၢဃိာ်ပူၤ. Will တခီန့ၣ်တဲဒၣ်လၢအဝဲတမၤ Mary တၢ်နီတမံၤဘၣ်, မ့ၢ်အကတိၤသကိးတၢ်ဒီး Mary တကၠိဖိနီၤ. ဘၣ်ဆၣ်ဒီးနီၤ အဝဲကတိၤတၢ်ဝံၤဒီး Mary ဟးထီၣ်ဝဲဒၣ်လီၤ. ဒီးအိၣ်တပျၢ်တဝဲန့ၣ် အဝဲထံၣ်ဝဲဒၣ် Mary တဝဲန့ၣ်နီၤ ဒၢးပီၢ်ဝဲဒၣ်ကါတခိၣ်အခံနီၤ, ကါတခိၣ်န့ၣ်နီၤ ဟးထီၣ်ဝဲဒၣ်လၢဝ့ၢ်အချၢတပၤတဝဲ အဝဲထံၣ်ဝဲဒၣ်နီၤ. ဒီးအဝဲကွၢ်နီၣ်ဝဲဒၣ် Mary အခိၣ်ဆူၣ်လၢအသူဒီး အကါဝဲဒၣ်ဆ့ကၤ dress အ brown နီၤ, တနံၤညါန့ၣ်အဃိန့ၣ်နီၤ အဝဲတဲဝဲဒၣ်နီၤ အထံၣ်ဝဲဒၣ်ဘၣ်ဆၣ်ဒီးပှၤနီၣ်ကါမတၤန့ၣ် အဝဲတသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်နီၤ. ဒီးအဝဲတဲပၠးဝဲဒၣ်လဲၣ်န့ၣ်နီၤ ပလံးသ့ၣ်တဖၣ်န့ၣ် တနာ်ဝဲဒၣ်အီၤဘၣ် ဒီးဘၣ်တၢ်ဖီၣ်ဒၢနုာ်ဃာ်ဝဲဒၣ်လၢဃိာ်ပူၤ. ဖဲန့ၣ်ဆၢကတီၢ်တဝဲန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်လၢအမ့ၢ်ဒၣ်ပီၢ်ရီသ့ၣ်တဖၣ်မ့ၢ် ပလံးသ့ၣ်တဖၣ်မ့ၢ်ဂ့ၤဒီး detective နီၤ အဝဲန့ၣ် ပှၤလၢအဃိထံသ့ၣ်ညါတၢ်သ့ၣ်တဖၣ်မ့ၢ် လူၤထၢဖှိၣ်ဝဲဒၣ် ဒ်သိးတၢ်ဂ့ၢ်တၢ်ကျိၤ တၢ်အုၣ်ကီၤ ပှၤလၢအထံၣ်ထွဲတၢ်သ့ၣ်တဖၣ်နီၤ ဒ်သိးအဝဲသ့ၣ်ကလိာ်ကွီၢ်ဝဲဒၣ် Will အဂီၢ်တဝဲနီၤ. ဒီးတၢ်ဆၢကတီၢ်တံာ်တာ်ဝဲဒၣ်ခံလါညါလံနီၤ. ဘၣ်တနံၤန့ၣ်နီၤ မ့ၢ်ဝဲဒၣ်ဖဲလၢအဝဲန့ၣ် ပဒိၣ်နီၤ အပှၤသ့ၣ်တဖၣ်န့ၣ် အဝဲသ့ၣ်ဟးလူၤဃိထံသ့ၣ်ညါဝဲဒၣ် ပှၤဖီၣ်ဆါဝဲဒၣ်သံနီၤ. ဆၢကတီၢ်ဖဲန့ၣ်န့ၣ် ပှၤဖီၣ်ဆါသံဒၣ်လဲာ် ပှၤဖီၣ်ဝဲဒၣ်နီၤ. ဒီးဖဲလၢအဝဲသ့ၣ်ဟးလူၤဃိထံသ့ၣ်ညါဒၣ်ဆၢကတီၢ်န့ၣ်နီၤ အဝဲသ့ၣ်လဲၤလီၤဝဲဒၣ်လၢ Harlan ဖဲန့ၣ် ဒီးဖဲလၢအဟဲခီဝဲဒၣ် ပှၤခူၣ်လၢၢ်အပူၤနီၤ ပှၤခူၣ်ဝဲဒၣ်လၢၢ်သွဲၣ်လါအပူၤဖဲန့ၣ်ဆၢကတီၢ်န့ၣ်နီၤ ကလံၤဟဲအူထီၣ်ဝဲဒၣ်ဒီး အဝဲသ့ၣ်နၢဘၣ်ဒၣ်တၢ်နၢအုၣ်တခါဟဲထီၣ်ဝဲဒၣ်လၢတၢ်ပူၤခိၣ်ထီနီၤ. ဖဲန့ၣ်န့ၣ်နီၤ အဝဲသ့ၣ် ဟးကၠီၣ်ဝဲဒၣ်မ့ၢ်ကွ့ၢ်လီၤမ့ၢ်နီၤ ဒီးအဝဲသ့ၣ်ကွ့ၢ်ဝဲဒၣ်မ့ၢ်ကွ့ၢ်ဒီးဒ်န့ၣ်နီၤ လဲၤနုာ်လီၤဝဲဒၣ်လၢတၢ်ပူၤခိၣ်ထီဒီး လဲၤဆီကွၢ်ဝဲဒၣ်တၢ်နီၤ. ဖဲန့ၣ်န့ၣ်နီၤ အဝဲသ့ၣ် ကၠီၣ်ကွံာ်ဝဲဒၣ်လၢၢ်သ့ၣ်တဖၣ် ဒီးလဲၤနုာ်ဝဲဒၣ်လၢတၢ်ပူၤခိၣ်ထီစဲးဖိဖဲန့ၣ်န့ၣ်နီၤ နၢဘၣ်ဝဲဒၣ်တၢ်နၢအုၣ်တခါန့ၣ် နၢထီၣ်ဝဲဒၣ်ဆူၣ်ဒိၣ်ထီၣ်ဝဲဒၣ်နီၤ. ဘျီဖဲန့ၣ်န့ၣ် လၢလၢၢ်ကဆူးရ့ၣ်န့ၣ် ထံၣ်ဝဲဒၣ် ပှၤစုဒ့တခီအုၣ်သံဝဲဒၣ်နီၤ. ဒီးအဝဲသ့ၣ် သ့ၣ်ညါဝဲဒၣ်ကဘၣ်မ့ၢ်ဝဲဒၣ်ပှၤသံကၠိၣ်တဂၤလီၤ. အဃိသတးန့ၣ် အဝဲသ့ၣ်လဲၤစံၣ်ဝဲဒၣ်လၢပလံးရူဒီးတဲပၠးဝဲဒၣ်ပလံးသ့ၣ်တဖၣ် ဒီးပလံးသ့ၣ်တဖၣ်ဟဲဝဲဒၣ် ဒီးပှၤဝၢ်ကွံာ်ဝဲဒၣ်လၢၢ်သ့ၣ်တဖၣ် ဒီးဖဲန့ၣ်န့ၣ်နီၤ လၢတၢ်ပူၤတဝဲလၢလၢၢ်ကျါတဝဲန့ၣ် တၢ်ထံၣ်န့ၢ်ဝဲဒၣ်နီၤ ပှၤပိာ်မုၣ်သးစၢ်ဖိတဂၤသံဝဲဒၣ်န့ၣ်လီၤ. ဒီးအမဲာ်သူၣ်မဲာ်သးတဝဲန့ၣ်နီၤ ဟးဂီၤဝဲဒၣ်ဒီတဘ့ၣ်နီၤ အကူအကၤဒုးအိၣ်ဒံးဝဲဒၣ်လီၤနီၤ. အစုသ့ၣ်မတၤသ့ၣ်ဒုးအိၣ်ဒံးလီၤ နာ်က့သ့ၣ်န့ၣ်နီၤ အုၣ်ထီၣ်ဒီးနၢအုၣ်ဝဲဒၣ်ဖးဆါညါလံနီၤ. ဖဲန့ၣ်တဝဲန့ၣ် ဘၣ်တၢ်သ့ၣ်ညါဝဲဒၣ်လၢ Mary ဟးလီၤမၢ်နီၤ ခီဖျိစိၤဆၢကတီၢ်ဖဲန့ၣ်န့ၣ်နီၤ ဝ့ၢ်တမ့ၢ်လၢအဒိၣ်ထဲန့ၣ်ဘၣ်အဃိန့ၣ်နီၤ တၢ်မ့ၢ်ကဲထီၣ်တမံၤမံၤန့ၣ်နီၤ နၤတဲယၤတဲဝဲန့ၣ် ရၤလီၤသးချ့မးနီၤ. ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢ တၢ်ကစီၣ်ဟူထီၣ်သးလီၤဝဲဒၣ်လၢပှၤထံၣ်န့ၢ်ဝဲဒၣ် ပှၤပိာ်မုၣ်သးစၢ်သံစိးလၢ ပှၤခူၣ်လၢၢ်အပူၤခိၣ်ထီၣ်တဝဲန့ၣ် ပှၤအါဂၤဆိကမိၣ်ဝဲဒၣ်လၢကဘၣ်မ့ၢ်ဝဲဒၣ် Mary လီၤနီၤ လၢအဟးလီၤမၢ်ဝဲဒၣ်အပူၤခံလါ အပူၤကွံာ်ခံလါဒီးဖဲန့ၣ်ပှၤတဲပၠးဝဲဒၣ် Mary အပၢ်ဒီးအဝဲဟဲစံၣ်ကရီဝဲဒၣ်နီၤ လၢတၢ်သူၣ်ကိၢ်သးဂီၤလၢအသးပူၤဒုးဆၢမုၢ်လၢ်ဝဲဒၣ်လၢသုတမ့ၢ်ဝဲဒၣ်အဖိမုၣ်တဂ့ၤနီၤ. ဒီးတုၤမ့ၢ်အလဲၤတုၤဝဲဒၣ်လၢ တၢ်ပူၤခိၣ်ထီၣ်ဒီးကွၢ်ဝဲဒၣ်ဆ့ကၤနီၤ ဒီးကွၢ်ဝဲဒၣ်ပသံတဘိလၢအအိၣ်ဝဲဒၣ်လၢပှၤတဂၤစုလိၤန့ၣ်နီၤ မ့ၢ်ကဲဃဲၤဝဲဒၣ်အဖိမုၣ် Mary ဒၣ်ဝဲနီၤ. ဒီးလၢတၢ်သူၣ်အုးသးအုးဖးဒိၣ်အပူၤ Mary အပၢ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ်နီၤ ခူၣ်လီၤဝၢ်ဘၢဝဲဒၣ် Mary န့ၣ်လီၤနီၤ. ဖဲန့ၣ်တဝဲန့ၣ်နီၤ တၢ်ကတီထီၣ်ဝဲဒၣ် will လၢအဝဲန့ၣ်ကွီၢ်ဘျီလီၤနီၤ. ဒီးတၢ်ကတိၤဝဲဒၣ်အဝဲ တၢ်ဂ့ၢ်တၢ်ကျိၤဒီးတၢ်ကစံးဝဲဒၣ်အီၤနီၤ လၢအမၤသံဝဲဒၣ် Mary ဒ်လဲၣ်ဒ်လဲၣ်အဂ့ၢ်အကျိၤသ့ၣ်တဖၣ်နီၤ. ဘၣ်ဆၣ်ဒီးနီၤ လံာ်ဟဲဝဲဒၣ်တဘ့ၣ်ဒီးလံာ်တဘ့ၣ်န့ၣ်နီၤ မ့ၢ်ဝဲဒၣ်ပှၤလၢအမၤတၢ်လၢ လၢၢ်ပူၤနီၤ တၢ်ခူၣ်လၢၢ်ပူၤလၢပှၤထံၣ်န့ၢ်ဝဲဒၣ် Mary အလီၢ်တဝဲန့ၣ်နီၤ ကွဲးဝဲဒၣ်လၢတဲဒၣ်လၢတၢ်တနံၤန့ၣ် အထံၣ်ဝဲဒၣ် ပှၤပိာ်မုၣ်လၢအမံၤမ့ၢ်ဝဲဒၣ် Marie Jackson တဝဲန့ၣ် လၢတၢ်ပူၤခီၣ်ထံးဖဲန့ၣ် ဒီးမ့ၢ်ဝဲဒၣ်တဆၢကတီၢ်ဃီဒီး မ့ၢ်ဝဲဒၣ်တနံၤဃီလၢပှၤသးစၢ်မုၣ် Mary တဝဲနီၤ သံဝဲဒၣ်အနံၤတဝဲနီၤ. ဒီးဖဲန့ၣ်တဝဲန့ၣ် ပလံးတဝဲန့ၣ်နီၤ လဲၤဝဲဒၣ်လၢ ပှၤသးစၢ်မုၣ်လၢအမံၤမ့ၢ်ဒၣ် Marie အအိၣ်လၢကသံကွၢ်သံဒိဝဲဒၣ်တၢ်, ဒီး Marie န့ၣ် အဝဲအသးနံၣ်ဝဲဒၣ် 18 နံၣ်ဒီး အခိၣ်ဆူၣ်န့ၣ်နီၤ ဂီၤကတြံၣ်ဝဲဒၣ်, ဒီးအမဲာ်ချံဘျူးနီၤ အဒိၣ်တၢ်ဂ့ၤဒီး စံးတၢ်ကတိၤတၢ်သ့နီၤ မ့ၢ်ဝဲဒၣ်ပှၤတဂၤလၢပှၤသ့ၣ်ညါဝဲဒၣ်အီၤအါမးလၢ ဝ့ၢ်ပူၤဖဲန့ၣ်တဝဲနီၤ. ဒီးဖဲလၢပလံးလဲၤကိးဝဲဒၣ်အီၤလၢကဟဲဝဲဒၣ်လၢပလံးပူၤ ဒီးတၢ်ကသံကွၢ်သံဒိဝဲဒၣ်အဆၢကတီၢ်န့ၣ်နီၤ အဝဲဒွဲၣ်ထီၣ်ဝဲဒၣ် မိၤဆူတဘိနီၤ မိၤဆူဝါတဘိဒီးအူထီၣ်ဝဲဒၣ်ခုၣ်မးနီၤ တဲဝဲဒၣ်မးနီၤ မ့ၢ်တၢ်တနံၤညါန့ၣ် သးအိၣ်မးနီၤ နာ်က့သ့ၣ်န့ၣ်နီၤ တမ့ၢ်လၢသးကတဲပၠးသုတၢ်နီတမံၤဘၣ်. ဖဲန့ၣ်န့ၣ်နီၤ ပလံးတဲဝဲဒၣ် နမ့ၢ်တတဲပၠးဘၣ်တၢ်နီတမံၤဘၣ်ဒီး ပကဒၢနုာ်နၤလၢ ဃိာ်ပူၤလီၤမးနီၤ တုၤလၢနကတဲဆူလီၤအဃိသတးန့ၣ် နအိၣ်လၢဃိာ်ပူၤမ့ၢ်ကဲဒီးအိၣ်န့ၣ်နီၤ. ဖဲန့ၣ်တဝဲန့ၣ်နီၤ Mary တဲဝဲဒၣ် okay နီၤ Marie နီၤ အမံၤလၢ Marie နီၤ တဲဒၣ်လၢ okay ယကတဲပၠးဝဲဒၣ်သုနီၤ ဟဲကၠီၣ်န့ၢ်ယၤထံခွါဒီးဝဲန့ၣ် မိၤဆူတဘိကဒီးနီၤ ဘျီဝဲအီၣ်ဝဲဒၣ်မိၤဆူနီၤ စးတဲဝဲဒၣ်နီၤ တဲဒၣ်လၢတၢ်တနံၤန့ၣ် သးထံၣ်ဝဲဒၣ် Mary ဒၣ်ဝဲနီၤ ဘၣ်မနုၤဃိလဲၣ်နီၤ အဝဲဒၢးဝဲဒၣ်ကါဒီး ပှၤပိာ်ခွါလၢအမံၤမ့ၢ်ဝဲဒၣ် Condy Dandy ဒၣ်ဝဲနီၤ ဒီး Condy န့ၣ်နီၤ အမ့ၢ်ဝဲဒၣ်ပှၤတဂၤလၢ အဘၣ်ထွဲလိာ်ဝဲဒၣ်သးဒီး Marie ဒၣ်ဝဲ ဒီး Condy န့ၣ်မ့ၢ်ဝဲဒၣ်ပှၤခူၣ်လၢၢ်တဂၤလၢအဝဲန့ၣ်တၢ်ခူၣ်လၢၢ်ပူၤဖဲန့ၣ်ဒၣ်ဝဲ ဒီးပှၤတဂၤဝဲအံၤန့ၣ် အမါအိၣ်ဒီးအဖိခံဂၤ ဘၣ်ဆၣ်ဒီးအဝဲအဲၣ်ဘၢဝဲဒၣ်အမါဒီး Marie ဖဲန့ၣ်ဆၢကတီၢ်မ့ၢ်နီၤ ဘျီ Marie တဲဝဲဒၣ် ဖဲလၢအဝဲသ့ၣ်ခံဂၤနီၤ အိၣ်လၢကါပူၤဆၢကတီၢ်န့ၣ် ထံၣ်ဝဲဒၣ် Mary တဝဲန့ၣ် ဟဲက့ၤဃီၤဖၠါဃီၤဝဲဒၣ် ဒီးကၠီၤဝဲဒၣ် ဂၤတဖျၢၣ်လၢအပှဲၤဝဲဒၣ်ဒီးဖိသၣ်သ့ၣ်တဖၣ် ဒီးဖဲန့ၣ် Condy တဲဝဲဒၣ် Mary နီၤ နအဲၣ်ဒိးဟးဒၢးပၠီၣ်ဒိဝဲဒၣ်ကါဒီးပှၤနီၤ ဒီး Mary အၢၣ်လီၤဝဲဒၣ်ဒီးအဝဲထီၣ်ဝဲဒၣ်လၢကါပူၤနီၤ ဒီးဖဲဒၣ်အဝဲသ့ၣ်အနီၣ်ဝဲဒၣ်ကါဆၢကတီၢ်န့ၣ်နီၤ တၢ်စံးဝဲဒၣ်လၢ Condy တဝဲန့ၣ်နီၤ ကွၢ်ထံဝဲဒၣ် Mary တဝဲဒီးလီၤဂာ်လၢအသူၣ်အသးဒီးတၢ်ဆိကမိၣ်လၢ အဘျီၣ်တပၤန့ၣ် ဟဲထီၣ်ဝဲဒၣ်မ့ၢ်နီၤ ဒီး Marie တဲဒၣ်လၢနီၤ သးသ့ၣ်ညါဝဲဒၣ်နီၤ ခီဖျိလၢ Condy န့ၣ် မ့ၢ်ပှၤဒ်လဲၣ်တဂၤသးသ့ၣ်ညါဒၣ် ဒီးဖဲန့ၣ်န့ၣ် အဝဲသ့ၣ်သၢဂၤတဝဲန့ၣ် လဲၤဝဲဒၣ်လၢ တၢ်ပူၤနီၤ ပှၤခူၣ်လၢၢ်ပူၤခီၣ်ထံးတဝဲဒီး အဝဲသ့ၣ်ကဆ့ၣ်နီၤကတိၤသကိးတၢ်ဖဲန့ၣ် ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲသ့ၣ်ဖးဃာ်ဝဲဒၣ်ကါ ဘျီန့ၣ် ဟးဆှီၤဝဲဒၣ်မ့ၢ်နီၤ ဟးဝဲဒၣ် take a walk န့ၣ်လီၤ ဒီးလဲၤဃီၤဝဲဒၣ်လၢတၢ်ပူၤခိၣ်ထီတဝဲ ဒီးဖဲန့ၣ်ဆၢကတီၢ်န့ၣ် Condy မၢဝဲဒၣ် Marie တဝဲ က့ၤလၢကါခီၣ်ထံးဒီးက့ၤဟံးန့ၢ်ဝဲဒၣ်အီၤမိၢ်ထူတဝဲနီၤ ဒီးဖဲလၢ Marie ဟးက့ၤဆၢကတီၢ် ဟးထီၣ်ဆၢကတီၢ်န့ၣ်နီၤ အဝဲအိၣ်ခူသူၣ်ဝဲဒၣ်နီၤ လၢသ့ၣ်ခီၣ်ထံးဒီးကွၢ်စူၣ်ဝဲဒၣ်မ့ၢ် Condy ဒီး Mary ကမၤမနုၤလဲၣ်နီၤ ဒီးတဲဒၣ် Condy တဝဲန့ၣ်နီၤ စးထီၣ်ဖီၣ်ဝဲဒၣ် Mary အစုနီၤ ဘျီဒ်န့ၣ်နီၤ ဃ့နၢမူဝဲဒၣ် Mary နီၤ ဘျီန့ၣ် Mary တဝဲန့ၣ် တအဲၣ်ဝဲဒၣ်ဘၣ် ဒီး Condy တဝဲန့ၣ်နီၤ အသးပှံၢ်ထီၣ်ဒီးန့ၣ် မၤဆူၣ်ဝဲဒၣ် Mary တဝဲဒီး Mary တဝဲဒဲဝဲဒၣ်မဲာ်သးဒီးဂဲၤထၢၣ်စံၣ်ဝဲဒၣ် Condy န့ၣ် လူၤဝဲဒၣ်အီၤဒီး လူၤဖီၣ်ဝဲဒၣ်အီၤဒီး အတၢ်လီၤဃံၤဝဲဒၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ Condy တဝဲန့ၣ် တွံၢ်ဝဲဒၣ် Mary တဝဲနီၤ တွံၢ်ဃီၤဝဲဒၣ်လၢတၢ်ပူၤခီၣ်ထံးတဝဲဒီး ဖဲန့ၣ် Mary တဝဲန့ၣ် ဂဲၤပျုၢ်ဂဲၤဆါဝဲဒၣ်ဒီးထူသကျးဝဲဒၣ် Condy တဝဲဒီး Condy တဝဲန့ၣ်နီၤ ဟံးထီၣ်ဝဲဒၣ်သ့ၣ်ခူကျီၢ်တကျီဒီးတီၢ်လီၤဝဲဒၣ်ခိၣ်သၣ်ဃံထံၣ်အီၤန့ၣ် ဆူၣ်ဆူၣ်မ့ၢ်နီၤ ဘျီ Mary သးပ့ၤနီၣ်အသးအဆၢကတီၢ်ဖဲန့ၣ်န့ၣ်နီၤ တဲဒၣ် Condy တဝဲန့ၣ် စးထီၣ်မၤတရီတပါဝဲဒၣ် Mary တဝဲနီၤ ဒီး Marie တဲဝဲဒၣ်အဝဲထံၣ်နီၤ ကမၤစၢၤဝဲဒၣ် Mary ဘၣ်ဆၣ်ဒီး အဝဲပျံၤတၢ်ဖုးတၢ်နီၤ ဘျီန့ၣ်နီၤ လီၤဂာ်လၢအဟူးဂဲၤတန့ၢ်ဘၣ် အဆၢထၢၣ်ကွၢ်ခူသူၣ်ဝဲဒၣ်ကန့ၣ်နီၤ ဘျီဖဲန့ၣ်တကၠိဖိတဝဲန့ၣ် တဲဒၣ်လၢ Condy တဝဲန့ၣ် မၤတရီတပါဝဲဒၣ် Mary ဝံၤ ဟံးထီၣ်ဝဲဒၣ်လၢာ်ဘျီန့ၣ်နီၤ ထံၣ်ဝဲဒၣ်ခိၣ်သၣ်ဃံနီၤ တုၤလၢအဝဲန့ၣ် ခိၣ်သၣ်ဃံသွံၣ်လီၤကန့ၣ်သ့ၣ်ဘျီန့ၣ်နီၤ တွံၢ်တလူၤဝဲဒၣ် ယူနုာ်ဝဲဒၣ်လၢတၢ်ပူၤ ဘျီန့ၣ်နီၤ စူၣ်လီၤဝဲဒၣ်လၢာ်သ့ၣ်တဖၣ်လၢအဖီခိၣ်တဝဲ ဖဲန့ၣ်ဆၢကတီၢ် Marie ဆိကမိၣ်ဝဲဒၣ်လၢအကဂဲၤဆၢထၢၣ်ဟးစံၣ်ဝဲဒၣ် ဘၣ်ဆၣ်ဒီး ကါသီးအီၤဒ်န့ၣ် အိၣ်ဝဲဒၣ်လၢ county အဃိန့ၣ်နီၤ အဝဲဟးစံၣ်တသ့ဘၣ်, ဒီးအဝဲက့ၤအိၣ်ခိးဝဲဒၣ်လၢကါခီၣ်ထံးဒီး ဖဲန့ၣ်န့ၣ် အဝဲတဲဒၣ် county မ့ၢ်နီၤ ယထံၣ်ဝဲဒၣ်တၢ်မၤသးခဲလၢာ်ခဲဆ့ဒီး county တဲဝဲဒၣ်အီၤနီၤ နတဲပှၤဂၤမ့ၢ်ဘူၣ်မ့ၢ်နီၤ တၢ်ဂ့ၢ်ဝဲအံၤန့ၣ် နတဲမ့ၢ်ဘူၣ်န့ၣ်နီၤ ယကမၤသံနၤစ့ၢ်ကီးလီၤ. လၢတၢ်န့ၣ်အဃိန့ၣ် Marie တဝဲန့ၣ် အတဲဝဲဒၣ်တဘူၣ်ဘၣ်နီၤ ဒီးအဝဲတဲပၠးဒၣ်တၢ်ဂ့ၢ်တၢ်ကျိၤဒ်န့ၣ်တဝဲနီၤ. ဒီးတုၤမ့ၢ်လၢ ပှၤဃိထံသ့ၣ်ညါဒၣ်နီၤ ဒ်သိး စုံတောင်း မ့ၢ်နီၤ detective ဒီးပလံးသ့ၣ်တဖၣ်န့ၢ်ဘၣ်တၢ်ဂ့ၢ်တၢ်ကျိၤအီၤန့ၣ်န့ၣ်နီၤ အဝဲသ့ၣ်တီထီၣ်ဝဲဒၣ်လၢပီၢ်ရီလိာ်ကွီၢ်အအိၣ်ဒီး တယံာ်ဘၣ်န့ၣ်နီၤ တၢ်လဲၤဖီၣ်ဝဲဒၣ် county တဝဲနီၤ. ဒီး county န့ၣ်နီၤ ပလံးဟဲဖီၣ်န့ၣ် အဝဲတသ့ၣ်ညါတၢ်ခိၣ်တၢ်ခံဘၣ်နီၤ မ့ၢ်ပလံးဖီၣ်လၢတၢ်ဂ့ၢ်မနုၤလဲၣ် တသ့ၣ်ညါဝဲဒၣ်ဘၣ်နီၤ. ဒီးဖဲန့ၣ်န့ၣ် ပလံးတဲဝဲဒၣ်လၢပဖီၣ်နၤလၢခီဖျိနမၤသံဝဲဒၣ် Mary ဘျီတဲဒၣ် ယမၤသံ Mary ဒ်လဲၣ်နီၤ ယတသ့ၣ်ညါ ယတထံၣ်အီၤဘၣ် တၢ်ကဲထီၣ်သးဒီးအီၤဒ်လဲၣ် ယတသ့ၣ်ညါဘၣ်မ့ၢ်နီၤ. ဘၣ်ဆၣ်ဒီးပလံးတဲဝဲဒၣ်နီၤ ပအိၣ်ဝဲဒၣ်ဒီး witness နီၤ ပှၤလၢအထံၣ်ထွဲတၢ်တဝဲန့ၣ် ပာ်ဖျါထီၣ်ဝဲဒၣ်နတၢ်ဂ့ၢ်တၢ်ကျိၤလံနီၤ. အဃိသတးန့ၣ် ပလံးက့ၤဖီၣ်ဒီးပလံးဒၢနုာ်ဝဲဒၣ်လၢဃိာ်ပူၤဒီးန့ၣ်နီၤ တၢ်တီထီၣ်ဝဲဒၣ်လၢကွီၢ်ဘျီတဝဲနီၤ. ဒီးဖဲလၢတၢ်တီထီၣ်ကွီၢ်ဘျီအဆၢကတီၢ်တဝဲန့ၣ်နီၤ ပှၤကိးထီၣ်ဝဲဒၣ်ပှၤလၢ အထံၣ်ထွဲဒၣ်တၢ်ကဲထီၣ်သးနီၤ လီၤဆီဒၣ်တၢ်ပှၤလၢ ပှၤခံဂၤလၢအထံၣ်ဝဲဒၣ် Mary အသံကၠိၣ်လၢတၢ်ပူၤခိၣ်ထီမ့ၢ်ဂ့ၤ, ဒီးပှၤလၢအထံၣ်ထွဲဝဲဒၣ်လၢပှၤဟးဒၢးပိာ်ဝဲဒၣ် ပိာ်မုၣ်နီၤ Mary ဟးဒၢးပိာ်ဝဲဒၣ်ပှၤကါခံမ့ၢ်ဂ့ၤ, မ့ၢ်ဝံၤန့ၣ် တၢ်ကိးဝဲဒၣ်ပလံးမ့ၢ်ဂ့ၤ, လၢခံအီၤန့ၣ်နီၤ တၢ်ကိးထီၣ်ဝဲဒၣ် Marie တဝဲလၢအဝဲကဘၣ် ပာ်ဖျါထီၣ်ဝဲဒၣ်တၢ်အုၣ်ကီၤမ့ၢ်နီၤ ခီဖျိလၢအမ့ၢ်ဒၣ်ပှၤထံၣ်ထွဲဒၣ်နီၤ တၢ်ကိးဝဲဒၣ်လၢ star witness မ့ၢ်နီၤ. ဘျီဖဲန့ၣ်န့ၣ်နီၤ Marie တဝဲန့ၣ် အဝဲဂဲၤဆၢထၢၣ်ဝဲဒၣ်နီၤ လၢစံၣ်ညီၣ်ကွီၢ်ဒီးပှၤကမျၢၢ်ဒီး အဝဲန့ၣ် jury သ့ၣ်တဖၣ်အမဲာ်ညါနီၤ. ဖဲန့ၣ်န့ၣ် အဝဲကွၢ်လီၤဝဲဒၣ် county တဝဲန့ၣ် ထံထံၣ်လၢအမဲာ်ချံနီၤ လီၤဂာ်လၢအသးဟ့ဝဲဒၣ်အီၤနီၤ. ဘျီဒ်န့ၣ်နီၤ အဝဲစးထီၣ်တဲဝဲဒၣ်တၢ်ဂ့ၢ်တၢ်ကျိၤဒ်သိးအတဲပၠးဝဲဒၣ်ပလံးမုၢ်ကီၢ်မ့ၢ်နီၤ လၢ county တဝဲန့ၣ်နီၤ တိၢ်ကီး Mary ဒီးလဲၤကိးလၢတၢ်ပူၤခိၣ်ထီ မၤတရီတပါ မၤန့ၢ်ဆူၣ်အီၤ မၤသံအီၤအဂ့ၢ်ကျိၤသ့ၣ်တဖၣ် ခဲလၢာ်ခဲဆ့မ့ၢ်နီၤ. ဘျီဖဲလၢ စံၣ်ညီၣ်ကွီၢ်မ့ၢ်ဂ့ၤဒီး jury သ့ၣ်တဖၣ်ကနၣ်န့ၣ်နီၤ အဝဲသ့ၣ်န့ၣ် ဖုသ့ပျီၢ်သံနီၤ. ဘျီန့ၣ်နီၤ ပှၤသးပှံၢ်ထီၣ်ဝဲဒၣ် county နီၤ တုၤဒၣ်လဲာ်လၢပှၤကမျၢၢ်ဟဲကၠီၣ်ဝဲဒၣ်ဒီးကျိဒီးဝၣ်နီၤ ကမၤသံဝဲဒၣ် county ဖဲန့ၣ်လီၤနီၤ. နာ်က့သ့ၣ်န့ၣ်နီၤ ပလံးတဝဲန့ၣ်နီၤ မၤလီၤဖှီၣ်ဝဲဒၣ်ပှၤကမျၢၢ်သ့ၣ်တဖၣ်နီၤ တဲဒၣ်မ့ၢ်နီၤ တၢ်လၢတၢ်မူတၢ်ရၤတဝဲန့ၣ်နီၤ တၢ်ကစံးဝဲဒၣ်လၢကွီၢ်ဘျီမ့ၢ်နီၤ စံၣ်ညီၣ်ကွီၢ်အိၣ်ဒီးကဘၣ်လဲၤဝဲဒၣ်ဒ်သိး တၢ်သိၣ်တၢ်သီတၢ်ဘျၢအသိးတဝဲနီၤ. ဒီးတုၤမ့ၢ်လၢတၢ်ပာ်ဖျါထီၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့ဝံၤအီၤဒ်န့ၣ်နီၤ jury သ့ၣ်တဖၣ်န့ၣ် ကဘၣ်ဆၢတဲာ်ဝဲဒၣ်မ့ၢ် county နီၤ ပိာ်ခွါတဂၤအံၤန့ၣ် အတၢ်ကမၤအိၣ်အသိးဧါနီၤ. ဒီးဒိးသန့ၤထီၣ်သးလၢ ပှၤလၢအထံၣ်ထွဲတၢ်နီၤ Marie အတၢ်ပာ်ဖျါထီၣ်ဖီခိၣ်န့ၣ်နီၤ အဝဲသ့ၣ်ထံၣ်န့ၢ်ဝဲဒၣ်လၢ county တဝဲန့ၣ်နီၤ အိၣ်ဒီးတၢ်ကမၣ်နီၤ စံးတၢ်န့ၣ် မ့ၢ်ပှၤတဂၤလၢအမၤသံဝဲဒၣ် Mary တဝဲ ဒီးဖဲန့ၣ်န့ၣ်နီၤ တၢ်ဃ့ထီၣ်ဝဲဒၣ်လၢတၢ်ကမၤသံဝဲဒၣ်လၢ အဝဲန့ၣ် electric chair မ့ၢ်နီၤ ဒ်သိးကဆ့ၣ်နီၤဝဲဒၣ်လၢ ခါဆ့ၣ်နီၤအခါန့ၣ် ပှၤကလဲသံဝဲဒၣ်လၢဒၢ်မ့ၢ်နီၤ လီၤတဟီၣ်ကန့ၣ်နီၤ. နာ်က့သ့ၣ်န့ၣ်နီၤ မ့ၢ်စ့ၢ်ကီးဒၣ်ဆၢကတီၢ်ဖဲန့ၣ်လၢပှၤနီၣ်ဂဲၤလိာ်ဝဲဒၣ်လၢ ဒ်သိးပှၤသုတမၤသံပှၤဒ်န့ၣ်တဂ့ၤမ့ၢ်နီၤ မ့ၢ်တၢ်လၢအအၢနီၤ ဒ်သိး တမ့ၢ်ဝဲဒၣ်တၢ်လၢအဆဲးအလၤဘၣ် ဒ်သိးပကဲဒၣ်ပှၤဟီၣ်ခိၣ်ဖိန့ၣ်နီၤ ပှၤတၢ်ကမၣ်အိၣ်ဒၣ်လဲာ်န့ၣ် ပတဘၣ်မၤသးဒ်သိးပှၤမံၤလၢကန့ၣ်အပိာ်စၢ်မ့ၢ်နီၤ. လၢတၢ်န့ၣ်အဃိန့ၣ် county တဝဲန့ၣ် တၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢကဘၣ်လီၤဘၣ်ဒၣ်အဃိ တစိၤသးန့ၣ်လီၤနီၤ. ဒီး ပှၤဟ့ၣ်လီၤဝဲဒၣ်အီၤ တၢ်စံၣ်ညီၣ်လၢအဝဲဘၣ်လီၤဘၣ်ဒၣ်အဃိတစိၤသးနီၤ county တဝဲန့ၣ် အဝဲဒိကနၣ်နီၤ လၢအမဲာ်သးပူၤန့ၣ် လီၤဂာ်လၢတတူၢ်ဘၣ်ဒၣ်တၢ်နီတမံၤဘၣ်နီၤ. ဒီးအဝဲဆိလီၤခိၣ်ဒီး ဘၣ်တၢ်က့ၤမူဃီၣ်ဝဲဒၣ်လၢဃိာ်ဒီး ဘၣ်တၢ်ဒၢနုာ်ဝဲဒၣ်လၢဃိာ်ဖးဒိၣ်ပူၤနီၤ. ဒီးပလံးသ့ၣ်တဖၣ်ဒီး detective နီၤ ပှၤလၢအဃိထံသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ အဝဲသ့ၣ်သူၣ်ခုသးခုဝဲဒၣ်လၢတၢ်မူတၢ်ရၤဖးဒိၣ်လၢအထိၣ်ဟူးထိၣ်ဝါဝဲဒၣ်နီၤ အဝဲသ့ၣ်ကီၢ်စဲၣ်ဒီတဘ့ၣ်ဝဲအံၤန့ၣ်နီၤ တၢ်ထံၣ်န့ၢ်ဝဲဒၣ်ပှၤလၢအကဲဝဲဒၣ်ပှၤမၤသံတၢ်လံ ဒီးတၢ်ဟ့ၣ်အီၤတၢ်စံၣ်ညီၣ်သ့ၣ်တဖၣ်ဝံၤလံအဃိန့ၣ်နီၤ လီၤဂာ်လၢတၢ်မၤနၢၤလၢအဝဲသ့ၣ်ဂီၤလၢ အဝဲသ့ၣ်ဘှါရှဲဝဲဒၣ်တၢ်မူတၢ်ရၤအံၤန့ၣ်အဃိန့ၣ်နီၤ အဝဲသ့ၣ်သူၣ်ခုသးခုဝဲဒၣ်နီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ လီၤဘှံးဝဲဒၣ်နီၤ ကိးဝဲဒၣ်လၢဘူးထီၣ်ဝဲဒၣ် 2 နံၣ်ဖဲန့ၣ်လံနီၤ. တနံၤတဝဲန့ၣ်နီၤ ပှၤလၢအကဲဝဲဒၣ် detective တဝဲနီၤ လၢအမ့ၢ်ဝဲဒၣ် Kobe နီၤ လၢအကဲဝဲဒၣ် ပလံးလၢဃိထံသ့ၣ်ညါတၢ်လၢဝဲန့ၣ် ကဘၣ်ကတဲာ်ကတီၤတၢ်ဂ့ၢ်တၢ်ကျိၤလၢပှၤကလိာ်ကွီၢ်ဝဲဒၣ်နီၤ ပှၤမၤသံတၢ်တဂၤအံၤ ပှၤတဂၤအံၤန့ၣ်နီၤ အဝဲဟးကသုၣ်စၢၤဝဲဒၣ်ဟံၣ်ဖိဃီဖိတဝဲ အဝဲလဲၤဟးလိာ်ကွဲစၢၤဝဲဒၣ်ဟံၣ်ဖိဃီဖိမ့ၢ်နီၤ လဲၤဝဲဒၣ် vacation လၢဝ့ၢ်လၢအအိၣ်ကၠီၤကၠိဝဲဒၣ်ဒီး Harlan နီၤ ဝ့ၢ်တဖျၢၣ်လၢတၢ်မူတၢ်ရၤကဲထီၣ်န့ၣ်နီၤ အမံၤလၢ 40 တဝဲနီၤ. ဒီးဖဲလၢအဝဲလဲၤ check in ဝဲဒၣ်လၢ hotel ဆၢကတီၢ် ဒီးဖဲန့ၣ်ဆၢကတီၢ် တမ့ၢ်ပှၤသူ computer ဘၣ်နီၤ ဒ်သိးနဘၣ်ကွဲးလီၤဝဲဒၣ်နမံၤသ့ နအိၣ်ဖျဲၣ်နံၤလါကၢ်သ့ ဖဲန့ၣ်ဆၢကတီၢ်န့ၣ်နီၤ လၢပှၤကွဲးလီၤဝဲဒၣ်လံာ်လၢအဝဲန့ၣ်တၢ်မဲာ်ညါနီၤ စရီတဘ့ၣ်အပူၤန့ၣ်နီၤ အဝဲထံၣ်ဝဲဒၣ်ပှၤမံၤလၢအမ့ၢ်ဝဲဒၣ် Mary Vickery တဝဲနီၤ. ဖဲန့ၣ်အဝဲဖုးဘၣ်သးနီၤ ဘၣ်မနုၤဃိလဲၣ် လၢဟါလၢအီၤန့ၣ်န့ၣ် တၢ်မူတၢ်ရၤသ့နီၤ တၢ်စံၣ်ညီၣ်လီၤပှၤသ့ဝံၤခဲလၢာ်လံလၢ ပှၤပိာ်မုၣ်တဂၤအံၤသံနီၤ လၢပှၤမၤသံအီၤ ပှၤမၤတရီတပါအီၤအဂ့ၢ်မ့ၢ်ဧါ. ဘၣ်ဆၣ်ဒီးအဝဲထံၣ်ဝဲဒၣ်မံၤလၢအအိၣ်ဝဲဒၣ်လၢ hotel တဖျၢၣ်အံၤ အပှၤတမှံၤအကျါန့ၣ်နီၤ အဝဲဖုးသံပျီၢ်သံဘၣ်သးနီၤ. ဖဲန့ၣ်အဝဲသံကွၢ်ဒၣ်ပှၤဘၣ်မူဘၣ်ဒါ နသ့ၣ်ညါ Mary Vickery ဧါ အတဲဒၣ်မ့ၢ်သ့ၣ်ညါနီၤ အအိၣ်ဝဲဒၣ်ဖဲအံၤဖးယံာ်လံမ့ၢ်နီၤ. ဘျီဖဲန့ၣ်န့ၣ် ဘၣ်ဆၢဘၣ်တီၢ်ဝဲဒၣ်လၢ Mary တဝဲန့ၣ် ဟဲလီၤဝဲဒၣ်လၢဃီလၢကဟးထီၣ်ဝဲဒၣ်ဘျီန့ၣ်နီၤ ပှၤမၤတၢ်လၢတၢ်မဲာ်ညါ hotel မ့ၢ်နီၤ front desk တဂၤန့ၣ်တဲဒၣ် လၢန့ၣ်နီၤ အဝဲန့ၣ် Mary မ့ၢ် ဘျီဖဲန့ၣ်န့ၣ် detective တဂၤန့ၣ်နီၤ အဝဲကွၢ်ဃီၤန့ၣ် အထံၣ်ဒၣ် Mary လီၤဂာ်ဒ်သိးလၢအထံၣ်ဝဲဒၣ်တၢ်ကလၤနီၤ အမဲာ်သးလီၤဝါဒီဘ့ၣ်အဖုးဘၣ်သးနီၤ. ဘၣ်မနုၤဃိလဲၣ်နီၤ ပှၤသ့ၣ်ညါဝဲဒၣ်လၢ Mary န့ၣ် အသံလံနီၤ ဒီးပှၤလၢအမၤသံအီၤ ပှၤလၢအမၤတရီတပါအီၤလၢအမ့ၢ်ဝဲဒၣ် Condi တဝဲန့ၣ် အိၣ်ဝဲဒၣ်လၢဃိာ်ပူၤလံနီၤ. ဒီးဘၣ်မနုၤဃိလၢအဝဲထံၣ်ဝဲဒၣ် Mary အနီၢ်ကစၢ်ဖဲန့ၣ်လဲၣ်နီၤ. ဘျီဖဲန့ၣ်န့ၣ်နီၤ အဝဲလဲၤဃီၤဝဲဒၣ်လၢ Mary အိၣ်နီၤ ဒီးသံကွၢ်သံဒိဝဲဒၣ်တၢ်ဒီး Mary တဝဲန့ၣ်နီၤ တဲပျးဝဲဒၣ် detective တဂၤန့ၣ်နီၤ လၢအပူၤကွံာ်နီၤ ဘူးထီၣ်ဝဲဒၣ် 2 နံၣ်မ့ၢ်နီၤ 18 လါထဲန့ၣ်တဝဲန့ၣ် တနံၤန့ၣ်နီၤ Mary တဝဲန့ၣ် အဝဲဂဲၤထၢၣ်ဟးစံၣ်ဝဲဒၣ်လၢဟံၣ်နီၤ လၢအလဲၤဒဲးဖီသၣ်ဝံၤန့ၣ် အတက့ၤလၢဟံၣ်ဘၣ်. ဘၣ်မနုၤဃိလဲၣ်နီၤ Mary အပၢ်တဝဲန့ၣ် ဟံးဝဲဒၣ်အမါလၢအသီနီၤ. Mary တဝဲန့ၣ်နီၤ အိၣ်ဝဲဒၣ်ဒီးအမိၢ်ယၤတမုာ်ဘၣ် ခီဖျိလၢအမိၢ်ယၤတဝဲန့ၣ် တဲအီၤမၤတၢ်ဒ်တဂ့ၤဒ်န့ၣ်တဂ့ၤနီၤ. ဒီးဖဲန့ၣ်ဆၢကတီၢ် Mary အသးနံၣ်အိၣ် 14 နံၣ်မ့ၢ်နီၤ ဒ်သိးပှၤသးစၢ်လိၣ်ဘိထီၣ်ကန့ၣ်မ့ၢ် နတဲဘၣ်အီၤကီလီၤမ့ၢ် နတဲအလၢအဂ့ၤနာ်က့ ဆိကမိၣ်လၢအအၢသ့ၣ်အိၣ်မ့ၢ်နီၤ. အဃိန့ၣ် Mary န့ၣ် ကတူၢ်ဘၣ်ဝဲဒၣ်လၢအမိၢ်ယၤတဝဲတဲအီၤမၤတၢ်ဝဲအံၤတဂ့ၤ မၤတၢ်ဝဲန့ၣ်တဂ့ၤန့ၣ်နီၤ အဝဲတစဲးဝဲဒၣ်ဘၣ်အဃိန့ၣ်နီၤ အဝဲဂဲၤဆၢထၢၣ်ဟးစံၣ်ဝဲဒၣ်လၢဟံၣ်နီၤ ဒီးဟဲအိၣ်ဝဲဒၣ်လၢဝ့ၢ်တဖျၢၣ်အံၤဒီးမၤဝဲဒၣ်တၢ်ဒီးအိၣ်ဝဲဒၣ်လၢ hotel ဖဲန့ၣ်မ့ၢ်နီၤ. လၢတၢ်န့ၣ်အဃိန့ၣ်နီၤ ပှၤမၤတၢ်လၢ hotel န့ၣ် သ့ၣ်ညါဝဲဒၣ်မူမူနီၢ်နီၢ်နီၤ. ဒီးဖဲန့ၣ်တဝဲန့ၣ် detective တဂၤတဲပျးဒၣ် Mary နီၤ နကြၢးက့ၤဝဲဒၣ်လၢနပၢ်အိၣ်နီၤ ဒီးဒ်န့ၣ်အသိးန့ၣ်နီၤ တၢ်မူတၢ်ရၤဖးဒိၣ်ကဲထီၣ်ဝဲဒၣ်လၢ ပှၤဆိကမိၣ်လၢနသံနီၤ ဒီးပှၤတဂၤအိၣ်ဝဲဒၣ်လၢဃိာ်ပူၤလၢအမၤသံနၤအဃိ အဃိသတးန့ၣ် နကဘၣ်က့ၤလၢ Harlan တဝဲ ဒ်သိးတၢ်ဂ့ၢ်တၢ်ကျိၤဝဲကရှဲဝဲဒၣ်အဂီၢ်နီၤ. ဒီးဖဲလၢ Mary ဟဲက့ၤဒီးပှၤဝ့ၢ်ဖိဖဲန့ၣ် နၢ်ဟူဘျီဃီန့ၣ်နီၤ ပှၤအဲၣ်ဒိးသ့ၣ်ညါ ပှၤအဲၣ်ဒိးထံၣ်မ့ၢ်နီၤ. ဘၣ်မနုၤဃိလဲၣ် ပှၤတဂၤအံၤဂ့ၢ်ဟူထီၣ်သးလီၤလၢအသံ ပှၤမၤသံအီၤဒီးပှၤတဲနၤတဲယၤတဲကန့ၣ်မ့ၢ်ဧါနီၤ. ဒီးခဲအံၤဒီးအတသံကဒီးဘၣ် အကဟဲက့ၤကဒီးနီၤ. ဘျီန့ၣ် ပှၤဟဲဝဲဒၣ်လၢလံာ်မ့ၣ်အူသန့တဝဲန့ၣ်နီၤ အဂၤ 2500 ညါနီၤ. ဘျီပှၤဟဲဒီဒူၣ်ဘျီန့ၣ် ပှၤအိၣ်ခိးလီၤဝဲဒၣ်ဒီး တုၤမ့ၢ်လံာ်မ့ၣ်အူဟဲက့ၤ နုာ်လီၤဝဲဒၣ်လၢဝ့ၢ်ပူၤအီၤဒ်န့ၣ်နီၤ ပှၤဝဲန့ၣ်ဟဲက့ၤဆှၢလီၤဝဲဒၣ် Mary တဝဲ ဒီးအပၢ်လဲၤအိၣ်ခိးဝဲဒၣ်အခိၣ်နီၤ. ဒီးတုၤမ့ၢ် Mary တဝဲန့ၣ် ထံၣ်ဝဲဒၣ်အပၢ်န့ၣ်နီၤ အဝဲဃ့ၢ်လီၤဝဲဒီးလဲၤစံၣ်ဖိဃုဝဲဒၣ်အပၢ်နီၤ. ဒီးခံဂၤန့ၣ် လၢမဲာ်ထံမဲာ်နိနီၤ Mary တဝဲန့ၣ် ဃ့ကညးက့ၤဝဲဒၣ်အပၢ်နီၤ တဲဒၣ်လၢနီၤ ဒ်သိးတၢ်အိၣ်လၢဟံၣ်တမုာ်ဒီးတၢ်ဟးစံၣ်ကအံၤနီၤ နာ်က့အသ့ၣ်နီၣ်ဘၣ်အပၢ် သယုၢ်ဘၣ်အပၢ်မ့ၢ်နီၤ. လီၤဂာ်ဒ်သိးဖိသဒါဟဲက့ၤလၢအပၢ်အိၣ်ကန့ၣ်နီၤ. ဘျီန့ၣ်နီၤ အပၢ်တဝဲပျၢ်ဝဲဒၣ်အတၢ်ကမၣ်နီၤ. Okay, မ့ၢ်ကန့ၣ်အီၤဒ်န့ၣ် ပှၤလၢအအိၣ်လၢဃိာ်ပူၤတဂၤမး ပှၤလၢအသံတဂၤမး မ့ၢ်မတၤလဲၣ်. ဒီး Marie တဝဲန့ၣ်နီၤ ဘၣ်မနုၤဃိအတဲလၢအထံၣ်ဝဲဒၣ် Condi တဝဲန့ၣ် မၤတရီတပါဒီးမၤသံဝဲဒၣ် Mary လဲၣ်နီၤ. ပလံးတဝဲန့ၣ် လဲၤကဒီးဝဲဒၣ်လၢ Marie အအိၣ်ဒီးသံကွၢ်ကဒီးဝဲဒၣ်အသီတဘျီလၢနီၤ နထံၣ်ဝဲဒၣ်တၢ်ကဲထီၣ်သးန့ၣ် သပှၢ်တၢၢ်ဧါနီၤ. ဘျီ Marie တဲဒၣ်မ့ၢ်သပှၢ်တၢၢ် သးထံၣ်ဝဲဒၣ်လၢ Condi တဝဲန့ၣ်နီၤ မၤသံဝဲဒၣ် Mary မၤတရီတပါဝဲဒၣ်အဂ့ၢ်သ့ၣ်ခဲလၢာ်နီၤ. ဘျီဖဲန့ၣ်န့ၣ် ပလံးတဝဲန့ၣ် ဟဲကိးဝဲဒၣ်ပှၤပိာ်မုၣ်နီၤ အဂၤ 10 တဝဲနီၤ မၢဝဲဒၣ်ရဲၣ်လီၤသး. ဘျီဖဲန့ၣ်န့ၣ်နီၤ မၢဝဲဒၣ် Marie ဒုးနဲၣ်ပျါဝဲဒၣ်အီၤနီၤ Mary န့ၣ်မ့ၢ်ဝဲဒၣ်ဖဲလဲၣ်တဂၤလဲၣ်နီၤ. ဘျီဖဲန့ၣ်န့ၣ် Marie တဝဲန့ၣ် ဒုးနဲၣ်ပျါဝဲဒၣ်တဘၣ်ဘၣ်. ဘၣ်မနုၤဃိလဲၣ် Marie န့ၣ် အနီၢ်ကီၢ်န့ၣ် အတထံၣ်ဘူးဝဲဒၣ် Mary နီတဘျီဘၣ်. မ့ၢ်ကန့ၣ်အီၤဒ်န့ၣ် ဘၣ်မနုၤဃိလၢအတဲဝဲဒၣ်လၢ Condi တဝဲန့ၣ်နီၤ မၤတရီတပါဒီးမၤသံဒၣ် Mary လဲၣ်နီၤ. အကဲဝဲဒၣ်နီၤ တၢ်စံးဝဲဒၣ် Condi လၢအအိၣ်ဒီးအဖိမါတဝဲန့ၣ်နီၤ အဲၣ်ဘၢလိာ်ဝဲဒၣ်သးဒီး ပိာ်မုၣ်လၢအမံၤမ့ၢ်ဒၣ် Marie ဝဲအံၤနီၤ လၢအသးနံၣ်အိၣ်ဝဲဒၣ် 18 နံၣ်ဝဲအံၤနီၤ. ဒီးအဝဲအဲၣ်ဘၢဝဲဒၣ်လိာ်သးကန့ၣ်နီၤ အိၣ်ဝဲဒၣ်လၢအလါအနံၣ်အီၤဒ်ပတသ့ၣ်ညါဘၣ်. ဘၣ်ဆၣ်ဒီးတနံၤအီၤဒ်န့ၣ် တနံၤအီၤဒ်န့ၣ် Condi ဃ့လီၤဖးဝဲဒၣ်သးလၢ Marie နီၤ တဲဒၣ်လၢ ယတအဲၣ်ဒိး စဲး အဝဲန့ၣ် အဲၣ်ဘၢလိာ်သးတခါအံၤလၢၤဘၣ်နီၤ, ယအဲၣ်ဒိးက့ၤအိၣ်က့ၤဒီးယမါဒီးယဖိလီၤမၢ်နီၤ. ဖဲန့ၣ်တဝဲန့ၣ်နီၤ မရံတဝဲန့ၣ် အသးဒိၣ်ထီၣ်တၢ် ဒီးအသးဟ့ဝဲဒၣ် County တဝဲနီၤ, အတဲဒၣ်လၢနီၤ နမၤဟးဂီၤဝဲဒၣ်ယမုၣ်ကနီၤမၢ်နီၤ, ဒ်သိးနမၤဟးဂီၤယၤဒီး ခဲခဲအံၤန့ၣ်နီၤ နကပာ်တ့ၢ်ယၤဒီးနကက့ၤလၢနမါအိၣ်အဃိသတးန့ၣ်နီၤ အဝဲအသးဟ့ဝဲဒၣ် County တဝဲနီၤ, ဒီးတုၤမ့ၢ်အနၢ်ဟူဝဲဒၣ်လၢတၢ်ကဲထီၣ်သးဒ်န့ၣ်သ့ၣ်တဖၣ်လၢ မရံဟးလီၤမၢ်ဒီးပှၤထံၣ်န့ၢ်က့ၤအကၠိဒီး ပှၤဆိကမိၣ်လၢ Will တဝဲန့ၣ် မၤသံဝဲဒၣ် Mary တဝဲ ဖဲန့ၣ်န့ၣ် အဝဲကွဲးဝဲဒၣ်လံာ်လၢပလဲၤအအိၣ်ဒီး ပာ်မၤဝဲဒၣ်အသးလၢအကဲဝဲဒၣ် ပှၤမၤတၢ်ဖိလၢတၢ်ပူၤဖဲန့ၣ်လၢအထံၣ်ထွဲဝဲဒၣ်အီၤ ဒီး County အဂ့ၢ်မၢ်နီၤ, County အဂ့ၢ်မၢ်နီၤ. ဘျီဖဲန့ၣ် ဖဲလၢပလဲၤဟဲလၢအအိၣ်ခါန့ၣ်နီၤ အနီၢ်ကီၢ်န့ၣ် ပှၤကွဲးလံာ်မံၤဒၣ်အီၤလီၤ, နာ်က့ပလဲၤအီၤတသ့ၣ်ညါက့ၤဘၣ်နီၤ. ဘျီပလဲၤဟဲလၢအအိၣ်ခါန့ၣ် အဝဲပာ်မၤသးလၢအတအဲၣ်ဒိးတဲပၠးပလဲၤအသးဘၣ်. နီၢ်ကီၢ်ဒ်န့ၣ် အဝဲကူၣ်တၢ်လဲၤလဲၤလီၤ. အဝဲအဲၣ်ဒိးဝဲဒၣ်လၢ County တဝဲန့ၣ်နီၤ ပှၤကမၤသံဝဲဒၣ်လၢ အဝဲန့ၣ် electric chair မၢ်နီၤ. လၢတၢ်န့ၣ်အဃိန့ၣ် အဝဲလဲၤ testify န့ၣ်နီၤ အမဲအ့ၣ်ပျံၤသွဲနီၤ, ပှၤကနၣ်တထံၣ်န့ၣ်နီၤ စံၣ်ညီၣ်ကွီၢ် jury သ့ၣ်န့ၣ် အနၢ်လီၤဘျးနီၤ, အဝဲတဲထံၣ်န့ၣ်နီၤ ပှၤနာ်ဝဲဒၣ်ခဲလၢာ်ခဲဆ့နီၤ. ဘၣ်ဆၣ်ဒီးဂ့ၤကလးလၢ County တဝဲန့ၣ်နီၤ တၢ်တဟ့ၣ်ဝဲဒၣ်တၢ်သံအတၢ်စံၣ်ညီၣ်ဘၣ်, တၢ်ဟ့ၣ်အီၤတၢ်စံၣ်ညီၣ်လၢကဘၣ်အိၣ်ဃိာ်ပူၤတစိၤသးနီၤ. ဒီးဖဲန့ၣ်န့ၣ် County အိၣ်ဝဲဒၣ်လၢဃိာ်ပူၤဘူးထီၣ်ဝဲဒၣ် 2 နံၣ်ဃၣ်ဃၣ်ညါနီၤ. ဘျီန့ၣ်နီၤ ပလဲၤလဲၤထုးထီၣ်က့ၤဝဲဒၣ်အီၤ ဒီးတၢ်လိာ်ကွီၢ်က့ၤဒၣ်မရံလၢ perjury နီၤ, စံးတၢ်န့ၣ် အကတိၤတၢ်ကဘျံးကဘျၣ်တဝဲ, ဒီးလၢ 4 မံးနံးအတီၢ်ပူၤလီၤ စံၣ်ညီၣ်ကွီၢ်ထံၣ်န့ၢ်ဝဲဒၣ်လၢအဝဲအတၢ်ကမၣ်အိၣ်, ဒီးဖဲန့ၣ်န့ၣ် မရံတဝဲန့ၣ် တၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢ ကဘၣ်လီၤဘၣ်ဒၣ် 8 5 နံၣ်နီၤ, ဒီးတၢ်ထၢနုာ်ဝဲဒၣ်လၢဃိာ်ပူၤ, ဒီးမ့မ့ၢ်ဒၣ်တၢ်ပိာ်ခွါလၢ County တဂၤန့ၣ်နီၤ ဘၣ်တၢ်ထုးထီၣ်က့ၤဝဲဒၣ်အီၤ, ဒီး Kentucky ပဒိၣ်တဝဲန့ၣ်နီၤ ဟ့ၣ်ကဒါက့ၤဝဲဒၣ်စ့ 5 မၢနီၤ လၢအတၢ်တူၢ်ဘၣ်မၢ်နီၤ လၢပှၤလိာ်ကွီၢ်လၢအတမ့ၢ်တတီဘၣ်ဒီး ပှၤဒုးလီၤဃိာ်အဝဲန့ၣ် 2 နံၣ်ဃၣ်ဃၣ်ညါအဃိန့ၣ် ပဒိၣ်ဟ့ၣ်က့ၤအီၤစ့ 5 မၢ ဘျီအဝဲက့ၤလၢအဖိအမါအိၣ်ဘျီန့ၣ်နီၤ အဝဲလဲၤသုးလီၢ်သုးကျဲဝဲဒၣ်လၢ Tennessee ဒီးလဲၤမၤသူၣ်အီၣ်ဖျးအီၣ်မၤအီၣ်တၢ်ဒီးမၤလီၤဘၢက့ၤဝဲဒၣ်တၢ်အိၣ်မူဖဲန့ၣ်နီၤ. ဒီးတၢ်စံးဝဲဒၣ်နီၤ မရံန့ၣ်နီၤ ပှၤပိာ်မုၣ်တဘၢဘၢလီၤ. အဝဲအိၣ်ဝဲဒၣ်လၢဃိာ်ပူၤ 3 နံၣ်ဝံၤလီၢ်ခံန့ၣ်နီၤ အဝဲအမံၤဟဲထီၣ်ဝဲဒၣ်လၢ parole မၢ်နီၤ. ဒ်သိးနအိၣ်လၢဃိာ်ပူၤ ပှၤမ့ၢ်ဟ့ၣ်နၤတၢ်စံၣ်ညီၣ်အနံၣ် 10 နာ်က့နီၤ နအိၣ်ဝဲဒၣ် 5 နံၣ်မ့ၢ်ဝံၤန့ၣ်နီၤ ဒ်သိးပှၤစံးကွၢ်နၤမၢ်နီၤ မ့ၢ်နဆီတလဲလံဧါ နသကဲးပဝးဂ့ၤလံဧါ လၢပှၤကပျၢ်လီၤနၤတသ့အဂီၢ်နီၤ. ဘျီဖဲန့ၣ်န့ၣ် မရံဟဲဝဲဒၣ်လၢ parole board မၢ်နီၤ လၢအဝဲန့ၣ်ကမံးတံာ်အမဲာ်ညါ အဝဲတဲဒၣ်မၢ်နီၤ ယမ့ၢ်အါထီၣ်လၢဃိာ်ပူၤဒီး ယကလဲၤမၤန့ၢ်ကျိနီၤ ယကလဲၤခးသံကွံာ် County လီၤ ဘၣ်မနုၤဃိလဲၣ်နီၤ အဝဲတၢ်ဘူးတၢ်လဲဒီးယၤန့ၣ် တစ့ၢ်ဒံးဘၣ်. ဖဲန့ၣ်န့ၣ်နီၤ ပှၤတပျဲဟးထီၣ်ဘၣ် ဘျီန့ၣ် အဝဲဘၣ်က့ၤလီၤကဒါက့ၤဃိာ်နီၤ ဘၣ်အိၣ်ကဒါက့ၤဝဲဒၣ် 5 နံၣ်ပှဲၤပှဲၤဒၣ်ဝဲနီၤ. ဒီးမ့မ့ၢ်တၢ်ပိာ်မုၣ်လၢပှၤထံၣ်န့ၢ်လၢတၢ်ပူၤတဂၤမၢ် မ့ၢ်မတၤလဲၣ်နီၤ ပှၤတသ့ၣ်ညါဘၣ် တၢ်ပိာ်မုၣ်တဂၤန့ၣ်နီၤ ဘၣ်မနုၤဃိလဲၣ် ဘၣ်သ့ၣ်သ့ၣ် Mary အပၢ်တဝဲန့ၣ်နီၤ ကိၢ်တၢ်ဂီၤတၢ်အဃိန့ၣ်နီၤ လၢတၢ်ကိၢ်တၢ်ဂီၤတၢ်သူၣ်အုးသးအုးအပူၤန့ၣ်နီၤ ဘၣ်သ့ၣ်သ့ၣ်ပာ်ဖျါကမၣ်ဒၣ်လၢပှၤတဂၤန့ၣ်ကဲအဖိမုၣ်နီၤ နာ်က့ ကမ့ၢ်ဝဲဒၣ်ပှၤပိာ်မုၣ်အဂၤတဂၤလၢဟးလီၤမၢ်ကကန့ၣ်လီၤမၢ်နီၤ. အဃိန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်မူတၢ်ရၤတၢ်ဂ့ၢ်တခါလၢအကဲဒၣ် mystery မၢ်နီၤ အိၣ်ဒီးတၢ်သံကွၢ်အါမးနီၤ ဘၣ်မနုၤဃိလဲၣ် ခဲအံၤန့ၣ် ပသ့ၣ်ညါဝဲဒၣ်လံနီၤ Mary တဝဲန့ၣ်တသံဘၣ် အဟးစံၣ်ဝဲဒၣ်လီၤ. ဒီးပှၤတမၤသံအီၤနီတဂၤဘၣ်. ဘၣ်ဆၣ်ဒီးအိၣ်တ့ၢ်ဒံးအပိာ်မုၣ်လၢအသံလၢတၢ်ပူၤခိၣ်ထီၣ်ဂၤဒ်န့ၣ် မ့ၢ်မတၤလဲၣ် မတၤမၤသံလဲၣ် တၢ်ခါန့ၣ်ဒ်ပှၤတသ့ၣ်ညါဘၣ် ပှၤဘၣ်ရှဲတန့ၢ်ဘၣ်နီၤ. အဃိသတးန့ၣ်နီၤ တၢ်မၤလိလၢနမၤလိန့ၣ် ကမ့ၢ်မနုၤလဲၣ်နီၤ. County တဝဲန့ၣ် အဝဲမ့ၢ်တအဲၣ်ဘၢအမါဒီး မ့ၢ်တဟးမၤဆှၢသးလၢပိာ်မုၣ်ဘၣ်န့ၣ် တမ့ၢ်လၢတၢ်ကကဲထီၣ်သးဒံးဘၣ်နီၤ. ဘၣ်ဆၣ်ဒီးနီၤ ခီဖျိလၢအဝဲလိာ်ကွဲဝဲဒၣ်ပှၤတၢ်အဲၣ်အဃိနီၤ ပှၤတဂၤန့ၣ်သးဟ့ဝဲဒၣ်အီၤဒီးကူၣ်ထီၣ်အီၤလီၤနီၤ. တုၤဒၣ်လဲာ်လၢပှၤဘူးကမၤသံအီၤနီၤ အဝံဂ့ၤကလၤဂ့ၤနီၤ ပကတဲပာ်မးလၢအဝဲတၢ်ကမၣ်တအိၣ်ဘၣ်အဃိန့ၣ် တၢ်အံးတၢ်ကွၢ်ဒံးအီၤအဃိန့ၣ်နီၤ အဝဲအိၣ်ဘၣ်ဃိာ်ပူၤ 2 နံၣ်ဒီးလၢခံဟးထီၣ်ဘၣ်ဝဲဒၣ်နီၤ. ကဲ နဒိကနၣ်ဝဲဒၣ်တၢ်မၤသးဝဲအံၤမုာ်ဧါ. နဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up ကွဲးလီၤ comment subscribe စ့ၢ်ကီးဒၣ်လၢ channel န့ၣ်တက့ၢ်. တၢ်ဘျုးနၤလၢအဂ့ၤကိးဂၤဒဲး.